ကီၢ်လၢအဂ့ၤကိးဂၤဒဲးလီၤ. အခဲအံၤ ပတုၤဃီၤဆူ 2025 နံၣ် လွံၢ်တီတသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလၢ မ်နံၣ်သီလါသီကဟဲစိာ်န့ၢ်ဘၣ် ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးလၢ တၢ်အိၣ်ဆူၣ်အိၣ်ချ့ တၢ်အီၣ်ကုၢ်အီပှဲၤဒီး သးအတၢ်ဃူတၢ်ဖိးန့ၣ်တက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် ယွၤဘၣ်အသးလၢနကမၤအါထီၣ်တၢ်လၢအိၣ်ဒီးနၤ. မးသဲအဆၢဒိၣ် 25 အဆၢဖိ 30, ဒီးဟီထီၣ်ကွံာ်ကုၢ်လၢအတဂီၢ်တသီၣ်ဘၣ်တဂၤန့ၣ် ဆူတၢ်ခံးကျါလၢခိတက့ၢ်. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်ဆှံးကအိၣ်ဖဲန့ၣ်လီၤ. ကစၢ်ခရံာ်စံးဝဲ, ဟီထီၣ်ကွံာ်ကုၢ်လၢအတဂီၢ်တသီၣ်ဘၣ်တဂၤန့ၣ် ဆူတၢ်ခံးကျါလၢခိတက့ၢ်. တၢ်ဘၣ်ဟီၣ်တၢ်ဘၣ်ယၢၤ, ဒီးတၢ်မဲအ့ၣ်ဆှံးကအိၣ်ဖဲန့ၣ်လီၤ. ဘၣ်မနုၤအဃိကုၢ်တဂၤအံၤ ဘၣ်တၢ်ဟီထီၣ်ကွံာ်အီၤလဲၣ်န့ၣ်, မ့ၢ်လၢတၢ်န့ၢ်သါလၢဒိးန့ၢ်ဝဲန့ၣ် တသူဝဲလၢကျဲနီတဘိဘိဘၣ်အဃိန့ၣ်လီၤ. ဖဲကစၢ်ဟ့ၣ်လီၤတၢ်န့ၢ်သါအခါ, တဒ်သိးသိးလိာ်အသးဘၣ်. တနီၤနီၤန့ၣ် မၤန့ၢ်ဝဲယဲၢ်တၤလၢ်, တနီၤန့ၣ်ခံတၤလၢ်ဒီး, တနီၤန့ၣ်တတၤလၢ်စုာ်စုာ်န့ၣ်လီၤ. တၢ်န့ၢ်သါလၢပဒိးန့ၢ်ဘၣ်န့ၣ်, အါမ့ၢ်ဂ့ၤ, စှၤမ့ၢ်ဂ့ၤ, အကါတဒိၣ်ဘၣ်. တၢ်လၢအကါဒိၣ်န့ၣ်မ့ၢ်ဝဲဒၣ် ပကဘၣ်သူအီၤ, ဒ်သိးကအါထီၣ်အဂီၢ်န့ၣ်လီၤ. တဘျီန့ၣ်ပှၤသးပှၢ်အိၣ်ဝဲတဂၤလီၤ. ဖဲအသးစၢ်အဆၢကတီၢ်န့ၣ်, အမဲာ်ချံလၢအစ့ၣ်တကပၤ အဂံၢ်စၢ်အဃိ တထံၣ်တၢ်ဂ့ၤဂ့ၤဘၣ်. မဲာ်ချံလၢအဂံၢ်စၢ်ဒီးတထံၣ်တၢ်ဂ့ၤဂ့ၤတခီန့ၣ်, အဝဲဒၣ်ကးဘၢဝဲဒီးဆးခိဝံၤ, အဝဲကွၢ်တၢ်ထဲအမဲာ်ချံလၢအထွဲတခီန့ၣ်လီၤ. တုၤလၢအသးပှၢ်ထီၣ်အဆၢကတီၢ်, အဟံၣ်ဖိဃီဖိတဖၣ်, ဒီးအတံၤသကိးတဖၣ် မၢဆူၣ်အီၤဒ်သိးကလဲၤကူစါအမဲာ်ချံ, ဒီးဟ့ၣ်လီၤဃုာ်ဒီးအီၤ စ့လၢလၢပှဲၤပှဲၤန့ၣ်လီၤ. ဖဲအဝဲလဲၤဒုးနဲၣ်အသးဒီးမဲာ်ချံကသံၣ်သရၣ်အခါန့ၣ်, ကသံၣ်သရၣ်မၤကွၢ်အမဲာ်ချံလီၤတံၢ်လီၤဆဲးဝံၤဒီး, ဂ့ၤဂုၤထီၣ်အခိၣ်တဘျီဃီန့ၣ်လီၤ. ကသံၣ်သရၣ်စံးဝဲ, နမဲာ်ချံဟးဂီၤကွံာ်လံ, ယကူစါန့ၢ်နၤတန့ၢ်လၢၤဘၣ်. ပှၤသးပှၢ်တဂၤအံၤ, အမဲာ်ချံလၢအဂ့ၤတခီန့ၣ်, စးထီၣ်လၢအဖိသၣ်, ဒီးတုၤလၢအသးပှၢ်ထီၣ်န့ၣ်, အဝဲသူဝဲစူးကါဝဲထီဘိအဃိ, ထံၣ်တၢ်ဂ့ၤဂ့ၤဘၣ်ဆၣ်, မဲာ်ချံလၢအဂံၢ်စၢ်တခီန့ၣ်, မ့ၢ်လၢကးဘၢဝဲ, ဒီးတကွၢ်တၢ်နီတဘျီအဃိ, အခဲအံၤ, ဟးဂီၤကွံာ်ဝဲ, တုၤဒၣ်လဲာ်အမဲာ်ချံဘျီၣ်ကွံာ်ဝဲဒၣ်န့ၣ်လီၤ. ကစၢ်ယွၤဟ့ၣ်ပှၤတၤလၢ်, တၢ်သ့တၢ်ဘၣ်ဒီးကျိၣ်ဧိၤစ့ဧိၤတဖၣ်န့ၣ်, တဒ်သိးသိးလိာ်အသးဘၣ်. တနီၤကစှၤဝဲ, ဒီးတနီၤကအါဝဲဒၣ်န့ၣ်လီၤ. တၢ်လၢကစၢ်ယွၤဟ့ၣ်ပှၤတဖၣ်န့ၣ်, အဲၣ်ဒိးဝဲဒၣ်လၢပကဘၣ်သူအီၤလၢပတၢ်လိၣ်ဘၣ်တဖၣ်အဂီၢ်, ဒီးပှၤလၢပဃၢၤတဖၣ်အဂီၢ်စ့ၢ်ကီးန့ၣ်လီၤ. တအဲၣ်ဒိးဝဲလၢပကဘၣ်ပာ်ခူသူၣ်အီၤ, ဒီးခူၣ်လီၤဘျၢလီၤကွံာ်အီၤအဂီၢ်ဘၣ်. တၢ်ဖိတၢ်လံၤ, တၢ်ပီးတၢ်လီတဖၣ်စ့ၢ်ကီး, ပမ့ၢ်တသူအီၤဘၣ်န့ၣ်, တယံာ်ဘၣ်ဒီးကဟးဂီၤကွံာ်ဝဲဒၣ်န့ၣ်လီၤ. ဃဲးလၢပကျီတဘ့ၣ်န့ၣ်, ပမ့ၢ်တကျ့အ့ၣ်ထီၣ်ဒီးသူအီၤယံာ်ထီၣ်န့ၣ်, ထးအ့ၣ်ကထီၣ်ဝဲ, ဒီးကဟးဂီၤကွံာ်ဝဲန့ၣ်လီၤ. ဒ်န့ၣ်အသိး, တၢ်လၢကစၢ်ယွၤဟ့ၣ်ပှၤတဖၣ်န့ၣ်, အါမ့ၢ်ဂ့ၤ, စှၤမ့ၢ်ဂ့ၤန့ၣ်, တမ့ၢ်တၢ်လၢအကါဒိၣ်ဘၣ်. တၢ်လၢအကါဒိၣ်ဝဲန့ၣ်, မ့ၢ်ပကဘၣ်သူအီၤ, ဒီးမၤအါထီၣ်အီၤန့ၣ်လီၤ. ပမ့ၢ်မၤအါထီၣ်အီၤန့ၣ်, ကစၢ်ခရံာ်ကစံးဘၣ်ပှၤ, ပှၤလၢအတၢ်အိၣ်တဖၣ် တၢ်ကဟ့ၣ်အါထီၣ်အီၤ, တၢ်ကိးဂၤဒဲး, ဒီးအတၢ်ကအိၣ်အါအါကလဲာ်လီၤ. မ့မ့ၢ်ပှၤလၢအတၢ်အိၣ်စှၤဝဲတဖၣ်, ဒီးတမၤအါထီၣ်ဝဲအမဲာ်ညါ, ခူၣ်လီၤဝဲတဖၣ်န့ၣ်, ကစၢ်ကစံးဘၣ်အီၤလၢ တၢ်အခ့အပှၤလၢအအၢအသီ, ဒီးအကၢၣ်မးတဂၤဧၢ, လၢယမ့ၢ်ပှၤလၢအကူးအီၣ်က့ၤတၢ်လၢယတသူၣ်တၢ်အလီၢ်, ဒီးထၢဖှိၣ်က့ၤတၢ်လၢယတဖှံလီၤတၢ်အလီၢ်န့ၣ်, နသ့ၣ်ညါကစီဒီမးလဲၣ်. မ့မ့ၢ်ဒ်န့ၣ်ဒီး ကြၢးမးလၢနလဲၤပာ်ယစ့လၢစ့တၢးအပူၤလီၤ. ဒီးတုၤယဟဲက့ၤအဆၢကတီၢ်န့ၣ်, ယကဒိးန့ၢ်ဘၣ်က့ၤယစ့ဃုာ်ဒီးအအ့ၣ်ခဲလၢာ်လီၤ. ခဲအံၤ, ဟံးန့ၢ်စ့လၢအအိၣ်ဒီးပှၤတဂၤအံၤ, ဒီးဟ့ၣ်လီၤအီၤဆူပှၤလၢအစ့အိၣ်အတၤလၢ် 10 တဂၤအစုပူၤတက့ၢ်. ဒီပုၢ်ဝဲၢ်သ့ၣ်, ယွၤမ့ၢ်ကစၢ်လၢထုးဝဲတီၢ်ဝဲတဂၤလီၤ. တအဲၣ်ဒိးဝဲဒၣ်လၢအဖိတဖၣ်ကဘၣ်ဖှီၣ်ဘၣ်ယာ်ဝဲဘၣ်အဃိ, ယွၤစံးဝဲဒၣ်, မ်သုသးထီၣ်ဒီးအါထီၣ်, ဒီးမၤပှဲၤဟီၣ်ခိၣ်တက့ၢ်. ပမ့ၢ်ကၢၣ်အဃိ, ပမ့ၢ်တမၤတၢ်န့ၣ် ပတၢ်တအါထီၣ်ဘၣ်. လံာ်တၢ်ကတိၤဒိ အဆၢဒိၣ် 23 အဆၢဖိ 21 စံးဝဲ, အဂ့ၢ်ဒ်အံၤ, ပှၤအီမူၤအသး, ဒီးပှၤအီၣ်လုၢ်ကိတၢ်န့ၣ် ကဘၣ်တၢ်ဖှီၣ်တၢ်ယာ်လီၤ. ဒီးတၢ်ကၢၣ်အတၢ်မံခ့န့ၣ် ကဒုးကူဒုးသိးလၢတၢ်ယာ်ဖျ့လီၤ. ဒ်န့ၣ်အသိး ဝံယံးရမံယၤအဆၢဒိၣ် 48 အဆၢဖိ 10 စံးဝဲ, ပှၤလၢအမၤယွၤအတၢ်မၤလၢတၢ်ကၢၣ်တၢ်ကျူန့ၣ် မ်အဘၣ်ဆိၣ်အၢတက့ၢ်. ဒီးပှၤလၢအတြီအနးဒီးတၢ်သွံၣ်န့ၣ် မ်အဘၣ်ဆိၣ်အၢတက့ၢ်. ဒ်သိးပသုတဒိးန့ၢ်ဘၣ်တၢ်ဆိၣ်အၢလၢကစၢ်ယွၤတဂ့ၤအဂီၢ်, မ်ပကမ့ၢ်ပှၤလၢမၤအါထီၣ်တၢ်လၢယွၤဟ့ၣ်လီၤပှၤအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးတက့ၢ်.